ကဲ ပကဟဲကွၢ်န့ၢ်မဲာ်ဒိးဒံး မဲာ်ဒိး မဲာ်ဒိး ခဲအံၤတဘ့ၣ်န့ၣ် သၢမၢဃိးပီ သၢမၢဃိးပီဘး မ့ၢ်ကါဒိၣ်အလၢပှ့ၤဒိၣ်လၢလီၤ ဘၢတမၢယဲၢ်ပီ တဘ့ၣ်ယဲၢ်မၢဃိးပီ အဂ့ၢ်န့ၣ် မုၢ်ကီၢ်နဟံးတၢ်အိၣ်ဖဲလဲၣ်, နဟံးတၢ်ဘ့ၣ်န့ၣ်အိၣ်ဖဲလဲၣ်, အတအိၣ်လၢၤဘၣ်ဃီ, အတၢ်ဘ့ၣ်န့ၣ်ဆါလီၤ, တခါတမယဲၢ်ပီလီၤ, နာ်က့တခါဟဲလၢလီၢ်ခံ, တခါ ဟဲလၢလီၢ်ခံ, တခါ ယဲၢ်မၢဘျဲၣ်, ယဲၢ်မၢဃိးပီ တၢ်ဘ့ၣ်အဂ့ၢ်န့ၣ်နီၤ, ယဲၢ်မၢဃိးပီဘ့ၣ် ယဲၢ်မၢဃိးပီဘ့ၣ်အဂ့ၢ်ဒီး ယဲၢ်မၢဃိးပီ ဝဲဒၣ်ဘၣ်မဲာ်ချံလၢဆီနီၤ, ဒီးစံးယဲၢ်, ဘိဒီး ဘိတစံးယဲၢ်လီၤ, မ့ၢ် ခနခါဖဲန့ၣ် ခနခါဖဲအဝဲဘၣ် တဘ့ၣ်ယဲၢ်မၢဃိးပီနီၤ, ယဲၢ်မၢဃိးပီန့ၣ်ဂ့ၤအီၤ ယဲၢ်မၢဃိးပီလဲၣ်လဲၣ်ဝဲ, ယဲၢ်မၢဃိးပီန့ၣ်မ့ၢ်ပှ့ၤန့ၣ် ကလီၤမး ကလီၤဝဲဒၣ် ကအိၣ်တ့ၢ်ဝဲဒၣ် 29 ပီ, လီၤတဝာ်တဝာ်ယါမးနီၤ, မ့မ့ၢ်တဘ့ၣ်တကလးန့ၣ်အိၣ်တ့ၢ်ယဲၢ်မၢ, အကလဲၤပျးလၢတဘ့ၣ်တကလးဆိဖီခိၣ်နီၤ. ကွၢ်န့ၣ်လံ, ကွၢ်န့ၣ်လံ, အအံၤမဲာ်ဒိးလၢအဂ့ၤလၢတနီၤ, တဘ့ၣ် ဃိးမၢဃိးပီ, အိၣ်တ့ၢ်ဝဲ 4 မၢ 4 ပီ, ဖးန့ၣ်လဲၤလဲၤလီၤဝဲဒၣ်, တဟဲဘၣ်နီတဘျီဘၣ်ယဲဒၣ်, တဟဲဘၣ်နီတဘျီဘၣ်, မဲာ်ဒိးမးမဲာ်ဒိးနီၤ, တဘ့ၣ် 6 မၢ 7 မၢ 8 မၢလဲၤလီၤ, လၢကၠီပှၤဟဲပူၤဝဲတဘ့ၣ် ပှၤကမၤန့ၢ်ဝဲလီၤ, ယဲဒၣ်ယကမၤတဘ့ၣ် ယဘၣ်မၤတဘ့ၣ် ယကဲဘၣ်မတၤဆံမုာ်မး, ဘၣ်မၤတဘ့ၣ်, တမၤဘၣ်ဒ်ဟဲဘၣ်လံ တမၤဘၣ်လၢခံတဟဲဘၣ်လၢၤဘၣ်, တဟဲဘၣ်လၢခံပှ့ၤတဘ့ၣ်လၢၤဘၣ်တခါအံၤ တဘ့ၣ်ဂ့ၤနီၤ, တဘ့ၣ်ဂ့ၤ, တမၢယဲၢ်ပီ, တမၢယဲၢ်ပီန့ၣ် အိၣ်တ့ၢ်နွံပီ, နွံပီ 25 ဘး, ဟ့ၣ်မ့ၢ်ဧါ, တမၢယဲၢ်ပီ, တမၢယဲၢ်ပီ အိၣ်တ့ၢ်နွံပီ, တမၢယဲၢ်ပီန့ၣ် အိၣ်တ့ၢ် နွံပီ 50, အိၣ်တ့ၢ်နွံပီ 50 တမၢယဲၢ်ပီန့ၣ် အိၣ်တ့ၢ်နွံပီ 50, ယဂ့ၤလၢခါ, ကဲ အဝဲဒီပုၢ်ဝဲၢ်တမူတကိးနီၤ တနံၤညါအံၤဟီဒုး ပဟဲပှ့ၤမဲာ်ကးလၢ အဝဲဆဲးဖးဒိၣ်နီၤ မဲာ်ကးဒုးမဲာ်ကးလဲၤလဲၤလီၤ အဝဲန့ၣ်ကးမ့ၢ်မး အဝဲစ့မ့ၢ်မးအိၣ်လၢမ့ၢ် နကဲဒုးပဟဲပှ့ၤမဲာ်ကးန့ၣ် မဲာ်ကးန့ၣ် အပှ့ၤဘၣ်လၢတဲလီၤ တမၢယဲၢ်ပီနီၤ တမၢယဲၢ်ပီဆူဖီခိၣ်နီၤ တမၢယဲၢ်ပီဆူဖီခိၣ်တုၤလၢတကလးဘျဲၣ်နီၤ နကဲ အဝဲပဟဲဒုး ပဟဲဘၣ်လံမး ပဟဲဘၣ်လီၤဒုး တပူၤဘၣ်ဒုး ယတဘၣ်ဘၣ်နီၤ တသးယဒိပျးတၢ်ဂီၤမူနီၤ မဲာ်ကးတဘ့ၣ်တဘ့ၣ်န့ၣ် အအံၤတၢ်တဘ့ၣ် အအံၤဒုးတၢ်မဲာ်ကးမ့ၢ်မးယဲနီၤ တဘ့ၣ်န့ၣ် ဃိးမၢယဲၢ်ပီ အဝဲတဘ့ၣ်ဃိးမၢယဲၢ်ပီမး အပျးနီၤ ကဲ ဒီပုၢ်ဒီဝဲၢ်တကိးသ့ၣ်နီၤ ဒ်လဲၣ်လီၤဂာ်ဒ်ဒီး အဝဲ ပှ့ၤလံ ပကဘၣ်ကးလီၤ အဝဲတမ့ၢ်လၢမဲာ်ကးထါမတၤမး မဲာ်ကးခါယၤဒီး ဘၣ်ဒိမဲာ်ကးတၢ်ချံဂ့ၢ်ဘၣ်နီၤ တခါအံၤဒုးဘၣ်ဃးလၢ အဝဲမဲာ်ကးလၢစ့မျၢ်မးနီၤ တၢ်ဒုးအီၤဒုးတမ့ၢ် ธรรมดา ဘၣ်နီၤ. တခါအံၤန့ၣ် တဘ့ၣ်န့ၣ် ဆံးအါလဲၣ် အပှ့ၤတဖျါနီၤ, အပှ့ၤကဘၣ်ဖျါဝဲ, အပှ့ၤတဖျါဘၣ်နီၤ, ကွၢ်စးလၢဘ့ၣ်, အပှ့ၤဖျါလံခါထံၣ်, တဘ့ၣ်န့ၣ်တကလးလီၤ. တဘ့ၣ်တကလးဒီးဃိးပီၢ်နီၤ, တကလးဃိးပီၢ်လၢဖၢလၢ်ခါန့ၣ်, 65,000 ပီၢ်, ပီၢ်ဖးန့ၣ်နီၤ, ဖးန့ၣ်လီၤ, တဘ့ၣ်န့ၣ် 68,000 လၢလၢလီၤ. ကၠီပှၢ်ပှ့ၤတဘ့ၣ်, ကၠီပှၢ်လၢဂၤနာ်က့ပှ့ၤတဘ့ၣ်, ခဲမဟါ တချုးအီၣ်မ့ၤဒုး, အမဲာ်ကးလၢဒူၣ်နာ်က့ သုထံၣ်လၢတၢ်ဂီၤမူ ပှၤဒၢးစဲဘ့ ပှၤကးဒံးဧါ, ပှၤကးဒံးဧါ, တကပျးသုတၢ်တဘ့ၣ်နီၤ, တၢ်ဘ့ၣ်န့ၣ်တဘ့ၣ်ဆံးအါလဲၣ်, ကွၢ်စးဝါပှ့ၤဒံး, တဘ့ၣ် 35,000 ပီၢ်နီၤ, 35,000 ပီၢ်ဒံးဧါ, အန့ၣ်လီၤ, အလ့တခါ, လ့ဒူၣ်န့ၣ်ဆံးအါလဲၣ်, ပကွၢ်ဒီးစးဝါနီၤ, 35,000 ပီၢ်. ถ้าเม็ดแบบเม็ดปากเคนเนี่ยโอเคดีเนาะ แต่ว่าเม็ดติดขอบเนี่ยไม่ทัดดี န့ၣ်ဒီးဒၢမူနီၤဒံးဧါ, แก้ข้อขัดเนาะ เซ็ตติดเราชัวร์เหลือเซ็ต မ့ၢ်ပတ့ၢ်လီၤဆိမ့ၢ်, တ့ၢ်လီၤဆိ ဟဲ ကၠီလိၣ်န့ၣ်တၢ်ဒီးအိၣ်ဒီးနၤတ့ၢ်နီၤ, နမ့ၢ်ဆိၣ်ယံာ်ယံာ်ဘီန့ၣ် အမ့ၢ်ဘီထီၣ်လါထီၣ်ဟဲဃီၤပျ့ၤ, ဟဲဃီၤကမၤ တၢ်ကဲတ့ၢ်လီၤနၤစီ, တၢ်ခဲနဆိၣ်ယံာ်ယံာ်န့ၣ် နထုးအီၤထုးလီၤကီလီၤနီၤ, မ့ၢ်န့ၣ်ဟဲဃီၤဖံးဒီးဟဲဃီၤဖံးနီၤ, လၢကီတၢ်ခဲ နမ့ၢ် ပတဲလဲၣ် စၢဃၢၤကဲဆိလၢထံနီၤ ဘၣ်ဆၣ်မ့ၢ် แอลกอฮอล์ ဘၣ်, ထံธรรมดาန့ၣ် မ့ၢ်ထံธรรมดาန့ၣ် ပှ့ၤဂၤဘ့ၣ်ဂၤဘ့ၣ်လံ ကတီၤဂ့ၤတကဲနီၤ เพราะว่าတၢ်ခဲအမဲာ်ညါဟဲ အလီၢ်စ့မး, အဝဲခံခါန့ၣ် ကတီၤညီကဲ ကဲ ပှၤပၢနုာ်ဝဲလံ, ပှၤပၢနုာ်ဝဲလံ ပှၤပၢနုာ်ဝဲလံ. ကဲနီၤ, န့ၣ်လံ န့ၣ်လံ ပှၤ ဝဲဒုးဘၣ်က့ၤကးလီၤ, န့ၣ်လံ ကးတဘ့ၣ်လၢ ဒၢမူနီၤ. ဘၣ်ကးလီၤ.